ဝဲအံၤ ဒီပုၢ်ဒီဝဲၢ်သ့ၣ် သုထံၣ်ဧါညါ, လၢခံနမ့ၢ်ခွဲးန့ၣ် တလိၣ်ကွၢ်လီၤထံကျိဘၣ်, ကွၢ်လၢကစၢၢ်ကျါ သုနၢ်ဟူဧါ. အဃိန့ၣ်န့ၣ် ယအဲၣ်ဒိးတဲသုဒ်အံၤလီၤ. ယတံၤသကိးဖိအိၣ်တဂၤ အဝဲ YouTube channel အိၣ်ဝဲဒၣ်စ့ၢ်ကီး, အဝဲန့ၣ်ယသူအီၤစ့ၢ်ကီးလၢကဒိးန့ၢ်ယၤတၢ်ဂီၤမူတဘျီတဘျီ, ယအဲၣ်ဒိးစ့ၢ်ကီးလၢသုကလဲၤနုာ်လီၤကွၢ်အဝဲ YouTube channel, အဝဲ YouTube န့ၣ် မံၤမ့ၢ်ဝဲဒၣ်လၢ KLO space KLOO, နမ့ၢ်ကွဲးလီၤန့ၣ် ဖျါထီၣ်လီၤ. အဝဲနီၢ်ကစၢ်ဒၣ်ဝဲ အဲၣ်ဒိးလၢတံၤဖိသကိးဖိကကွၢ်တၢ်မ့ၢ်အါစ့ၢ်ကီး, ဟ့ၣ်ဂံၢ်ဟ့ၣ်ဘါ subscribe, share, like, အဝဲန့ၣ် ယပာ်ဂံၢ်ပာ်ဘါအီၤလၢဒိးန့ၢ်တၢ်ဂီၤမူတဘျီတဘျီစ့ၢ်ကီး, ယစံးဘျုးအီၤဒိၣ်မး, ယဆၢမုၢ်လၢ်လၢသုကဟ့ၣ်ဂံၢ်ဘါအီၤ. ညၣ်ဖိတဘိန့ၣ် ဒိၣ်တၢ်ဂ့ၢ်ဒိၣ်တၢ်ဝါလီၤအဲၣ်လီၤကွံဝါမးလီၤ. တၢ်ဘျုးလီၤ တံၤသကိးသ့ၣ်, တၢ်ဘျုး. ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်, မုၢ်တဟါညါအံၤ တၢ်လၢယအဲၣ်ဒိးတဲပၠးသု, ခဲအံၤန့ၣ် ယဘၣ်အိၣ်ခိးသူၣ်လၢနီၢ်ကျါသုထံၣ်ဧါအံၤ, ယဘၣ်အိၣ်ခိးသူၣ်လၢနီၢ်ကျါတၢ်ဂ့ၢ်တၢ်ကျိၤသုမ့ၢ်လဲၣ် သုအဲၣ်ဒိးသ့ၣ်ညါ. ယဟဲမုၢ်ကီၢ်န့ၣ် ယတိၢ်နီၣ်ဝဲဒၣ်ပှၤလၢကွၢ်ဟုၣ်ကွၢ်စၢၤထံသ့ၣ်တဖၣ်, ဝီထၢၣ်ဂၤ, အဝဲသူကွၢ်ယၤနကလဲၤဖဲလဲၣ်, ယတဲအီၤလၢယကလဲၤတခွဲအီၣ်ညၣ်, တဲယၤနတခွဲအီၣ်ညၣ်နလဲၤစ့ၢ်ဧါ, ယတဲအိၣ် ဝဲတဲယၤလၢ နတခွဲအီၣ်ညၣ်လၢအပူၤကွံာ်န့ၣ်, နဟးဆါအီၣ်ညၣ်တဘျီဘျီဧါ, နတၢၢ်လီၤကွံာ်ညၣ်လၢတၢ်တဃၣ်ဒၢတဘျီဘျီဧါ, ယတဲယတဆါနီတဘျီဘၣ်, ယတတၢၢ်လီၤညၣ်လၢတၢ်တဃၣ်ဒၢနီတဘျီဘၣ်. အဝဲတဲဝဲဒၣ် ဘၣ်တဘျီဘျီလၢအပူၤကွံာ်န့ၣ် သးနၢ်ဟူလၢပှၤထံၣ်ညၣ်အုၣ်သံညၣ်တဃၣ်ဒၢလၢအိၣ်လၢတၢ်တဃၣ်ဒၢအပူၤ, အဃိန့ၣ် ခဲအံၤန့ၣ်ညၣ်လီၤစှၤလံ, ခီလၢညၣ်လီၤစှၤလံအဃိန့ၣ်န့ၣ် သးဝဲန့ၣ်သးမူသးဒါအိၣ်လၢသးကဘၣ်ဟးကွၢ်ဟုၣ်ကွၢ်စၢၤတၢ်, ဒ်သိးပှၤအီၣ်တၢ်သ့ၣ်တဖၣ်န့ၣ် ကအိၣ်ဒီးတၢ်ကတဲာ်ကတီၤ, ညၣ်သ့ၣ်တဖၣ်န့ၣ် သုတလီၤစှၤလၢၤတဂ့ၤ, ပအီၣ်လၢ အိၣ်ဒီးတၢ်ကတဲာ်ကတီၤ ခဲအံၤန့ၣ်ညၣ်န့ၣ်လီၤစှၤအါလံတဲဝဲ, ညၣ်န့ၣ်နခွဲအီၤတန့ၢ်အါလၢၤဘၣ်. အဝဲတဲယၤနမ့ၢ်တခွဲညၣ်န့ၣ် နမ့ၢ်ကွၢ်လီၤလၢထံကျိပူၤန့ၣ် ညၣ်တတူၢ်လိာ်နၤလၢၤဘၣ်, ညၣ်တအ့ၣ်နခွဲလၢၤဘၣ်, ခီဖျိလၢ နအိၣ်ဒီးနမဲာ်ကး, အတဲဝဲလၢယအိၣ်ဒီးယမဲာ်ကးအံၤန့ၣ်, ယမ့ၢ်ကွၢ်လၢထံကျိပူၤန့ၣ် ညၣ်စီၤပၤတအဲၣ်လၢၤဝဲဘၣ်, ဘၣ်ဒိညၣ်စီၤပၤအမဲာ်ချံ, ဘၣ်ဒိညၣ်အမဲာ်ချံညၣ်အံၤတခွဲတဘူးလၢၤဘၣ်. အဃိန့ၣ်တဲဝဲဒၣ် ယမ့ၢ်တခွဲညၣ်န့ၣ် ယကဘၣ်ဖးဒူချၢယသး, အဃိန့ၣ်န့ၣ် ယခဲအံၤန့ၣ် ယကတခွဲညၣ် အဃိန့ၣ် ခဲအံၤန့ၣ် ယခွဲညၣ်န့ၣ် ယကဘၣ်အိၣ်ဒ်လီၤ, ယမ့ၢ်ကွၢ်လီၤတၢ်န့ၣ် ညၣ်တကွၢ်ယတခွဲဘၣ်, ယဘၣ်အိၣ်ခိၣ်ခံယါအံၤ သုထံၣ်အါအံၤ, ယဘၣ်အိၣ်ဒ်အံၤလီၤ. အဃိန့ၣ်န့ၣ် ပဝဲလၢ အီၣ်ဒံးအီၣ်ညၣ်သ့ၣ်တဖၣ်န့ၣ် ပကအိၣ်သ့အိၣ်ဒီးတၢ်ကတဲာ်ကတီၤ, ပဟဲအိၣ်လၢပှၤထံပှၤကီၢ်ပှၤတူၢ်လိာ်ပှၤလံ, ပအီၣ်ဒံးအီၣ်ညၣ်န့ၣ် ပကအိၣ်ဒီးတၢ်ကတဲာ်ကတီၤ တၢ်ကဟုကယာ်, ဆၣ်ဖိကီၢ်ဖိသုတလီၤတူာ်တဂ့ၤ. အဝဲန့ၣ်မ့ၢ်ဝဲဒၣ်တဂၤတဂၤ ပမူဒါလၢပကဘၣ်သ့ကတဲာ်ကတီၤ, ပှၤသးပှၢ်တဲဝဲဒၣ် အီၣ်ညၣ်ကတီၤကွံ, အီၣ်ဒံးကတီၤလ့. အဃိန့ၣ်န့ၣ် ပသ့ ပကမ့ၢ်ပှၤသ့ၣ်တဖၣ်လၢသ့ကတဲာ်ကတီၤ, တၢ်အီၣ်တမံၤလၢ်လၢ်လၢပအီၣ်မ့ၢ်ဂ့ၤ, တၢ်သူတၢ်သွဲလၢပသူအီၤမ့ၢ်ဂ့ၤ, ပသူအီၤလၢအဂ့ၢ်အကျိၤ, ဒံးဖိညၣ်ဖိသုတလီၤမၢ်တဂ့ၤ. နထံၣ်ဧါ ခဲအံၤန့ၣ် ယမဲာ်ကးအဃိန့ၣ် ညၣ်တအ့ၣ်တခွဲနီတဘ့ၣ်ဘၣ်အံၤန့ၣ် သုထံၣ်ဧါ. အဃိန့ၣ် ယမၤတဘၣ်လၢၤဘၣ်. ညၣ်စီၤပၤပျံၤယၤလံ. ယကဘၣ်မၤကၢ်လဲၣ်ယသ့ၣ်ညါလၢၤဘၣ်အံၤ, ညၣ်တအ့ၣ်နီတဘိလၢၤဘၣ်. တအ့ၣ်ဘၣ်နီၢ်ကီၢ်လီၤဒီးဝဲအံၤ, ညၣ်စီၤပၤဧၢ, ဝံသးစူၤပျၢ်န့ၢ်တၢ်ကမၣ်. နမ့ၢ်တပျၢ်ဘၣ်ဒီး ခွဲးညၣ်တအ့ၣ်နီတဘျီလၢၤဘၣ်, တဲဘၣ်နဖိနလံၤန့ၣ်, ယကအိၣ်ကဒီးတၢ်ကတဲာ်ကတီၤ, တအ့ၣ်ဘၣ်နၤ တၢ်ဝဲအံၤ ပှၤတဃဲလီၤ. ပှၤသးပှၢ်တဲဝဲဒၣ်ဒ်လဲၣ်, တၢ်သးဝံၣ်အိၣ်ဝဲတယုၢ် တခွဲးတခွဲးညါလၢထံ, တခွဲးအ့ၣ်လီၤဒၣ်အပျံၤ, တခွဲးတခွဲးညါလၢဆှဲ, တခွဲးယွၤကဲရဲကဲရဲ, ဒီပုၢ်ဝဲၢ်ပသးမ့ၢ်ဃူ, အီၣ်ညၣ်ဖိကတီၢ်ဃူဃူ, ဒီပုၢ်ဝဲၢ်သးမ့ၢ်လီၤပလီၢ်, အီၣ်ညၣ်ဖိကတီၢ်ဒ်သိး, တအ့ၣ်လၢၤဘၣ်, အဝဲယမၤတဘၣ်လၢၤဘၣ်အံၤ, ယတခွဲးဘျးလံ, ညၣ်တအ့ၣ်လၢၤဘၣ်. ဒီပုၢ်ဝဲၢ်သ့ၣ်ကိး ကဲထီၣ်လၢၤဘၣ်အံၤ, တန့ၢ်လၢၤဘၣ်နၤ, ညၣ်တအ့ၣ်လၢၤဘၣ်နၤ, ညၣ်တအ့ၣ်လၢၤမၤတလီၤအံၤ, ဟ့ၣ်, အံၤဘိလံ တၢ်မနုၤလဲၣ်ယသ့ၣ်ညါလၢၤဘၣ်, ညၣ်ဆိကမိၣ်ယၤလၢ ဒီးတကးမ့ၢ် ဒီးတကးအံၤ တခွဲဃီလၢသ့ၣ်ညါလၢၤဘၣ်အံၤ ယကကွၢ်ဝဲထံထံ, ဟဲက့ၤလံ, တသ့ၣ်ညါဘၣ်. ဒီပုၢ်ဧၢ, ယခွဲညါတအ့ၣ်ဘၣ်ယၤဒုး, တၢ်ညါစီၤပၤတအဲၣ်ဝဲဘၣ်ဒီး အံၤဘၣ်လီၤဒီး တၢ်မၤဝံၤဝဲန့ၣ် အံၤဘၣ်ဘိလံနၤ, ဟါဟါ, ဟါဟါ, ဟါဟါ. တူၢ်ဖျဲးဒီးလံဧါ, တူၢ်ဖျဲးဘၣ်, တူၢ်ဖျဲးဘၣ်, တူၢ်ဖျဲးဘၣ်. ဘၣ်ဖီၣ်ခိၣ်ခံညၣ်လီၤ. အံၤတဘိလံ, တဘိလံ, တူၢ်ဖျဲးလံဟါ. ညၣ်အံၤတဘိလံနၤ ကွၢ်တပူၤလၢၤဘၣ်. ဝံၤဒီး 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 ဝံၤဒီး. တၢ်အံၤလဲၤပူၤလၢ ဝံၤ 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 ဝံၤ. Okay, okay. ပကဖီၣ်ကီးဒ်ညါဘိပူၤလၢ အိ ပလံဒီးနီၢ်ကီၢ်ဒီး နထံၣ်အံၤ ယတကွၢ်ဘၣ်အဃိန့ၣ် ညၣ်အ့ၣ်လံထံၣ်အံၤ, အဝဲညၣ်စီၤပၤပျံၤယၤလံ ပျဲန့ၣ်ယလီၤလံ. ကဲ, ကဲလီၤလီၤ. ကွဲမုၢ်ကွဲတကိး ကွဲလၢဒိၣ်ကွဲလၢသွါ, ကွဲလၢဘၣ်တဲာ်ဘၣ်ပၢၤ ထံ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 , ညၣ်တဘိဒီး တဒိၣ်ဘၣ် ဘၣ်ပျဲက့ၤလီၤ ညၣ်ဖိသၣ်လီၤ. အဝဲ ဘၣ်ပျဲက့ၤလီၤလီၤ တၢ်ဝဲဒုး, ကန့ၣ် တံၤသကိးသ့ၣ် တၢ်ဘျုးဒိၣ်မး အဝဲအံၤန့ၣ် ပမ့ၢ်တခွဲးညၣ်န့ၣ် ပတဘၣ်ကွၢ်တၢ်လၢထံကျိဘၣ်. အဝဲမ့ၢ်ကွၢ်ထံကျိန့ၣ် ညၣ်ကစီၤပၤတအဲၣ်လၢၤဝဲဘၣ်. တၢ်ဘျုးလီၤ ဟါလၢအဂ့ၤ. အံၤန့ၣ် ယကွၢ်လီၤထံကျိထံထံလီၤအံၤ တအ့ၣ်ဘၣ်ရှဲနၤ, တၢ်အံၤတၢ်သ့နၤ, မ့ၢ်ကွၢ်လီၤထံကျိန့ၣ် တအ့ၣ်နီတဘျီဘျီဘၣ်. ယမၤတဘၣ်လၢၤဘၣ်, ဘၣ်မ့ၢ်ယဃၣ်ဒူၣ်ချၢလီၤ. လီၤဂာ်လၢအ့ၣ်တခါနၤ, ပှၤတဒီတ့ယၤ တဒီတ့ယၤဘၣ်ညါ. အိၣ်ပံၤ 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 ယက့ၤအီၣ်, နကွၢ် ယတကွၢ်တၢ်လၢထံကျိဘၣ်န့ၣ် အ့ၣ်ဒီးတဘိလံ, အ့ၣ်ဒီးတဘိလံ. အ့ၣ်ဒီးတဘိလံ, ဘၣ်မ့ၢ်တဟီဝဲဒုး, ဒိၣ်ထီၣ်ဒီးနကဲဒီး, ထံအဂီၢ်မီၢ်သ့ၣ်အံၤ နထံအ, တံၤဖိသကိးဖိသ့ၣ်နထံအအံၤ, အီၣ်ဘၣ်ဒီးတဘိလံ, တၢ်ဆိၣ်ဂ့ၤလီၤ. အဝဲဒီပုၢ်ဒီဝဲၢ်သ့ၣ် သုထံၣ်အညၣ်, လၢခံနမ့ၢ်ခွဲးန့ၣ် တလိၣ်ကွၢ်လီၤထံကျိဘၣ်, ကွၢ်လၢကစၢၢ်ကျါ သုနၢ်ဟူဧါ. အဃိန့ၣ်န့ၣ် ယအဲၣ်ဒိးတဲသုဒ်အံၤလီၤ. ယတံၤသကိးဖိအိၣ်တဂၤ အဝဲအ YouTube channel အိၣ်ဝဲဒၣ်စ့ၢ်ကီး, အဝဲန့ၣ်ယသူအီၤစ့ၢ်ကီးလၢကဒိးန့ၢ်ယၤတၢ်ဂီၤမူတဘျီတဘျီ, ယအဲၣ်ဒိးစ့ၢ်ကီးလၢသုကလဲၤနုာ်လီၤကွၢ်အဝဲ YouTube channel, အဝဲ YouTube န့ၣ် မံၤမ့ၢ်ဝဲဒၣ်လၢ KLO space KLOO, နမ့ၢ်ကွဲးလီၤန့ၣ် ဖျါထီၣ်လီၤ. အဝဲနီၢ်ကစၢ်ဒၣ်ဝဲ အဲၣ်ဒိးလၢတံၤဖိသကိးဖိကကွၢ်တၢ်မ့ၢ်အါစ့ၢ်ကီး, ဟ့ၣ်ဂံၢ်ဟ့ၣ်ဘါ subscribe share like, အဝဲန့ၣ် ယပာ်ဂံၢ်ပာ်ဘါအီၤလၢဒိးန့ၢ်တၢ်ဂီၤမူတဘျီတဘျီစ့ၢ်ကီး, ယစံးဘျုးအီၤဒိၣ်မး ယဆၢမုၢ်လၢ်လၢသုကဟ့ၣ်ဂံၢ်ဘါအီၤ. ညၣ်ဖိတဘိန့ၣ် ဒိၣ်တၢ်ဂ့ၢ်ဒိၣ်တၢ်ဝါ လီၤအဲၣ်လီၤကွံဝါမးလီၤ. တၢ်ဘျုးလီၤ တံၤသကိးသ့ၣ်, တၢ်ဘျုး.